အန့ၣ် ဒီးလၢကစၢ်ယွၤဘျုးဖှိၣ်အဃိန့ၣ်ဒီး ပတစံၣ်ကဘီယူၤနီတဘျီဘၣ်ဒီး ပလဲၤစံၣ်ဃီၤဒီး အန့ၣ် ပုၢ်ဖိဝဲၢ်ဖိလၢကီၢ်မုၢ်ကီၢ်ချၢကီၢ်ပူၤ လၢယိၤကီၢ်သ့ၣ်တဖၣ် အဝဲကျဲၤန့ၢ်ပှၤတၢ်အီၣ်တၢ်အီ ဒီးပအီၣ်ဘၣ်ဂ့ၤမး, ပအီၣ်ဘၣ်ဂ့ၤဂ့ၤဝါဝါလီၤ. အဃိန့ၣ် ယစံးဘျုးဘၣ် အဝဲသ့ၣ်ကိးဒံနီၢ်ဂၤဒဲးန့ၣ်, ကိးဒံနီၢ်ဂၤဒဲးလၢ အဝဲသ့ၣ်ပာ်ဖှိၣ်မၤသကိးတၢ်ဒီးပှၤ, အန့ၣ် အဝဲပၢဆှၢစၢၤကီးပတၢ်က့ၤဒၣ်န့ၣ်, အပၢဆှၢပတၢ်ကနါတက့ၢ်လီၤ. အဃိန့ၣ် အဝဲအဲၣ်ဝဲဒၣ်အပှၤကလုာ်ဒ်နီၤ, အလဲၤအိၣ်နာ်က့လၢထံချၢကီၢ်ချၢ လဲၤအိၣ်လၢယိၤကီၢ်နာ်က့န့ၣ် အတသးပ့ၤနီၣ်အပှၤကလုာ်ဘၣ်, အဲၣ်ဘၣ်အပှၤကလုာ်အဃိန့ၣ်, အန့ၣ် ယကတဲလၢခံမး ယွၤဆိၣ်ဂ့ၤအီၤ, ယစံးဘျုးဘၣ်အဝဲသ့ၣ်ကိးဒံနီၢ်ဂၤဒဲး, လၢအကျဲၤတၢ်လၢတၢ်ဘၢၣ်စၢၤ မ့ၢ်လဲၤထီၣ်လဲၤလီၤလၢတၢ်ဘၢၣ်စၢၤဂ့ၤဂ့ၤ, ဘျီဒုးလၢထံချၢကီၢ်ချၢန့ၣ် ဟ့ၣ်လီၤမၤစၢၤကီး, ဒီးပပှ့ၤန့ၢ်ပှၤတၢ်အီၣ်တၢ်အီ ပအီၣ်ဘၣ်ဂ့ၤမး, အီၣ်ဘၣ်ကူကူလၢလၢ, ဂ့ၤဂ့ၤဝါဝါလီၤ. ဒီးယဲယဟဲက့ၤဆိ, ယဟဲက့ၤဘၣ်မနုၤလဲၣ်န့ၣ် ယဒွးလီၤဒီး ပကီၢ်အိၣ်ဒံးဒီး တမ့ၢ်လၢ ဒုၣ်ဒါဟဲနုာ်ဝဲသ့ဒံးဘၣ်ဒီး ပကဘၣ်ဟဲက့ၤလီၤ. ပမ့ၢ်ဟဲက့ၤကဲန့ၣ် သုးမုၢ်သံၣ်ဘိမ့ၢ်ထံၣ်ပှၤ ခိၣ်နၢ်ထံၣ်ပှၤဒီးသးခုက့လီၤ. ခိၣ်နၢ်နာ်က့န့ၣ် အန့ၣ် တမ့ၢ်လၢအကပာ်ကလီပှၤ တမ့ၢ်လၢအကပာ်တၢ်ခးန့ၢ်ပှၤဘၣ်, ဟ့ၣ်ဂံၢ်ဟ့ၣ်ဘါပှၤဒ်သိးပဟဲက့ၤအိၣ်ဘၣ်, ဒီးပဟဲက့ၤနာ်က့န့ၣ် ပတလီၤဒိဘၣ်, ပအီၣ်ဘၣ်ကကနးနးလီၤ. ကွၢ်ထွဲဒံးပခံအိၣ်ဒံးကျီလီၤ. အဃိန့ၣ် ယသးခုစံးဘျုးဘၣ်ပှၤကိးဂၤဒဲးလီၤ. ဒီးပုၢ်ဖိဝဲၢ်ဖိလၢအိၣ်တ့ၢ်ကျါန့ၣ်ဒီး ကပဲာ်ထံနီၤဖးတၢ်လၢအဂ့ၤဒီး ကဟဲက့ၤအိၣ်ကကီ, ဟဲက့ၤအိၣ်ဟဲက့ၤဆိးကီ, ဒီးပခိၣ်ပနၢ်အိၣ်ဒံး ပသုးမုၢ်သံၣ်ဘိအိၣ်ဒံးဒီး ပကဟဲက့ၤဒီး ပကအိၣ်ဃူအိၣ်ဃိးဒီး ပကမၤသကိးတၢ် လၢတၢ်ဃူတၢ်ဖိးလၢတၢ်သးတဖျၢၣ်ဃီ. အဝဲနအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤပပှၤကလုာ်ကညီဖိသ့ၣ်တဖၣ်ဒ်လဲၣ်မး, ခဲခဲအံၤဟီဒီးကဲဝဲတၢ်ပၢၢ်ဆၢဆၢကတီၢ်မး. နာ်က့န့ၣ် တလိၣ်ဘၣ် တၢ်ပၢၢ်ဆၢဆၢကတီၢ် သုတဘၣ်ကိၢ်ဘၣ်ဂီၤနီတမံၤတဂ့ၤ. ပအိၣ်ဒီးပခိၣ်ပနၢ်, ပအိၣ်ဒီးပသုးမုၢ်သံၣ်ဘိ, အဝဲသ့ၣ်ခီတြီန့ၢ်ပှၤတၢ်အၢတၢ်သီလၢကဟဲမၤတစှၤပှၤန့ၣ် ခီတြီန့ၢ်ပှၤကကနးနးလီၤ. အဃိန့ၣ် ပဝဲသ့ၣ်တဖၣ်နာ်က့န့ၣ် ပအိၣ်လၢ ပကဲပှၤကညီ, ပကဘၣ်အဲၣ်ပထံပကီၢ်, ပကဘၣ်အဲၣ်သုးမုၢ်သံၣ်ဘိ, ပကဘၣ်အဲၣ်ပခိၣ်ပနၢ်. အဃိန့ၣ် ပဝဲကိးဒံနီၢ်ဂၤန့ၣ် ပကမၤတၢ်လၢတၢ်သူၣ်ဖျၢၣ်ဃီသးတဖျၢၣ်ဃီ, သုတဘၣ်ဆိကမိၣ်ဆံးလီၤသုသးတဂ့ၤ. မ့မ့ၢ်တခီန့ၣ် ပခိၣ်ပနၢ်အိၣ်ဒံး, တၢ်ခဲလၢာ်ခဲဆ့န့ၣ် ခိၣ်နၢ်သ့ၣ်တဖၣ်န့ၣ် ဟ့ၣ်ဂံၢ်ဟ့ၣ်ဘါပှၤလီၤ. အဃိန့ၣ် ပကဘၣ်မၤလၢ တၢ်သးဆှံကတုၤလီၤ ဒ်သိးပထံပကီၢ်ကန့ၢ်အဂီၢ်န့ၣ်. အဃိန့ၣ် သုတဘၣ် သုတဘၣ်မၤဒ်လဲၣ် အခီပညီ ဟ့ၣ်ဂံၢ်ဟ့ၣ်ဘါလီၤ, သုတဘၣ်မၤဟးဂီၤသုသးလၢသုသးလၢာ်ကွံာ်လံ. တၢ်ပၢၢ်ဆၢ သုတဘၣ်မၤဟးဂီၤ, သုကဘၣ်န့ၣ် ဒုးဆူၣ်ထီၣ်သုသး, အီ ယပှၤကလုာ် လၢယသုးမုၢ်သံၣ်ဘိ ယခိၣ်ယနၢ်ကျဲ, ယခိၣ်ယနၢ်မၤလဲၤလူၤလံ. အဃိန့ၣ် ပဝဲသ့ၣ်တဖၣ်နာ်က့န့ၣ် ပကဘၣ်မၤ, ပကဘၣ်လဲၤ, ဒ်သိးသိးပကဲထံဖိကီၢ်ဖိနာ်က့ တသ့ဖဲအသ့ အလီၢ်အိၣ်ဝဲအသိးန့ၣ် ပကမၤ ပကကျဲးစၢးမၤကိးဂၤဒဲး, မ့ၢ်ယတၢ်ဟ့ၣ်ဂံၢ်ဘါတဆံးတက့ၢ်လီၤ. NCA နီၤ, NCA အကျဲဒ်န့ၣ် ယဲဒ်ယတလဲၤဘၣ်, ဒီးဒ်သိးဖဲပဟီၣ်ကဝီၤဖဲအံၤ ဒ်န့ၣ် အမုၢ်ပှၢ်သ့ၣ်တဖၣ်တဲဝဲ, သးလဲၤဝဲလဲၣ် သးလဲၤမုာ်ဝဲလဲၣ် ကျဲဘိန့ၣ်ဒ်ဒၣ် ပတလဲၤနီတဂၤဘၣ်. မ့ၢ်တၢ်လီၢ်ဒ်အမုၢ်ပှၢ်ကျါန့ၣ် နဟးကးဂီၤ နသံကွၢ်ဝဲ ယတကးကိးယဲ, တံၤဂ့ၤမူဂ့ၤ, လွဲလီၤ. တံၤဂ့ၤမူဂ့ၤန့ၣ် ပကပၢဆှၢပှၤညီလီၤမး, တမ့ၢ်ပလဲၤလၢကျဲန့ၣ်ဘိဘၣ်မး, ပကပၢဆှၢတၢ်လီၤ. လၢပှၤသိးဒ်သိးသိးတၢ်သ့အိၣ်ဒီးပှၤလၢ ပအမၤမတၤလဲၣ် ဒူဖိသဝီဖိအန့ၣ်မး. ခီပညီဒ်ကညီသွံၣ်ဒ်အိၣ်လၢပူၤလၢပှဲၤလီၤနီၤ. ပှဲၤပှဲၤလီၤ.